ဖိ မၤန့ၢ်တၢ်ကစီၣ် original လၢကအိၣ်ဝဲဒၣ်လၢ YouTube တၢ်ဂီၤမူဖီလာ် description box အပူၤန့ၣ် တကွၢ်ဝဲဒၣ်သ့ဒီးပကတဲလိာ်သးတၢ်ဒုးတၢ်ယၤတၢ်ကစီၣ်နီၤ, တၢ်ဒုးတၢ်ယၤတၢ်ကစီၣ်ဘၣ်ထွဲဒီး Ukraine တကဲး, ဘၣ်ထွဲဒီး အံၣ်စရ့လးတကဲး, လၢလၢဘၣ်နီၤ. အဝဲ တနံၤညါအံၤနီၤ, ယတၢ်ဂီၤမူတဘိးလီၤ ယတန့ၢ်ဟဲရှဲအခီၣ်ကၠိ, ပကတဲန့ၢ်လိာ်သးနီၤ, ပကစးထီၣ်တဲအီၤလၢဘၣ်ဃးလၢ Iran အတၢ်ဂ့ၢ်နီၤ, ပကတဲအီၤဘၣ်ဃးလၢ Iran အတၢ်ဂ့ၢ်န့ၣ်လီၤ. ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Iran န့ၣ် ကတဲာ်ကတီၤထီၣ်အသးလၢကခးဝဲဒၣ်အံၣ်စရ့လး, တချုးဝဲဒၣ်လၢ အမဲရကၤ တၢ်ဃုထၢဘၣ်ဒံးဝဲဒၣ်န့ၣ်လီၤ. အိၣ်တ့ၢ်က့ၤ 6 သီလီၤနီၤ, အိၣ်တ့ၢ် 6 သီလီၤန့ၣ် November 6 သီ, တၢ်ဃုထၢကဘၣ်ဝဲဒၣ်လၢကီၢ်အမဲရကၤ, ဘၣ်ဆၣ်ဒီး Iran န့ၣ် ကတီၤထီၣ်အသးလံ တဲဝဲဒၣ်ဒ်အံၤ တၢ်ကစီၣ်ပာ်ဖျါဝဲဒၣ်ကဲန့ၣ် ကတီၤထီၣ်ဝဲဒၣ်ဒီးအမျိာ်သ့ၣ်မတၤသ့ၣ်လၢကခးဝဲဒၣ်အံၣ်စရ့လးဆိ, ဘၣ်မနုၤလဲၣ် အဝဲသ့ၣ်အဲၣ်ဒိးမၤပံၤပူၤဒၣ်မ့ၢ်နီၤ, အဝဲသ့ၣ်မၤပံၤပူၤဒၣ် အသ့ၣ်ညါဝဲဒၣ်လၢ အမဲရကၤန့ၣ် တဘၣ်အသးလၢ Iran န့ၣ် ကဘၣ်ခးဝဲဒၣ်အံၣ်စရ့လးဖဲလၢတၢ်ဃုထၢအနံၤမ့ၢ်ဂ့ၤ, အဘူးထီၣ်အခါအံၤမ့ၢ်ဂ့ၤဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး Iran ဒ်န့ၣ် အသ့ၣ်ညါဝဲလၢ တၢ်လၢပှၤတဘၣ်သးဘၣ်တခါန့ၣ် အဝဲအဲၣ်ဒိးမၤတၢ်တခါန့ၣ်လီၤ. အဝဲန့ၣ်န့ၣ် ဒုၣ်ဒါတၢ်ဟူးတၢ်ဂဲၤ, ဒီး အမဲရကၤနၢ်ဟူဝဲဒၣ်တၢ်ဂ့ၢ်လၢ Iran န့ၣ် ကတဲာ်ကတီၤအသးလၢကခးဝဲဒၣ်အံၣ်စရ့လးတချုးဝဲဒၣ်လၢ တၢ်ဃုထၢအံၤဘၣ်အဃိသတးန့ၣ်ဒီး ဖဲဖဲန့ၣ်တပျဲလီၤဝဲဒၣ်ပှၤ မတၤလီၤ အတၢ်မဲာ်ချံအပျဲလီၤဝဲဒၣ် ပှၤမၤတၢ်ကစီၣ်ဖိဧါနီၤ ကဘၣ်ဃုသ့ၣ်ညါလီၤတံၢ်လီၤဆဲးဝဲဒၣ် မ့ၢ်အမ့ၢ်တုၤလဲၣ် အမ့ၢ်တုၤလီၤ မ့ၢ်ကဲအဟူးဂဲၤဝဲပတီၢ်ထဲလဲၣ် မနုၤမတၤသ့ၣ်တဖၣ်န့ၣ် အဖီခိၣ်န့ၣ်ဒီး အမဲရကၤတဲဝဲဒၣ်ဆဲးကွၢ်လီၤတံၢ်လီၤဆဲးနီၤ, မ့ၢ်ကမၤညီဝဲတပှၢ်တၢၢ်ဧါ. ဘၣ်ဆၣ်သနာ်က့ဒီး အဝဲဒၣ် ဆီပံအဲၣ်နီၤ, တၢ်လၢဆီပံအဲၣ်န့ၣ် အဝဲကါပျံၤမုၣ် ခိၣ်သၣ်ဃံ က့ၢ်က့ၢ်အိၣ်တဂၤယါ အဝဲကဲဝဲဒၣ်လၢ ဟံၣ်ဝါခၢၣ်စးပှၤကတိၤလီၤတၢ်မ့ၢ်နီၤ, ကါပျံၤမုၣ်ဂၤန့ၣ်န့ၣ် ဒီးတဲဝဲဒၣ်လၢ တၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ် ဃ့ကညးဝဲဒၣ်လၢ Iran န့ၣ် မ်သုတမၤဒံးဝဲဒၣ်ဖဲအဆိအချ့အံၤတဂ့ၤ တဘၣ်မၤတဂ့ၤမ့ၢ်နီၤ, ခီပညီတဘၣ်မၤတဂ့ၤ, ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ကဲထီၣ်ဖုးအသးဟီဒုဒီးမၤတသ့ဘၣ်. မ့ၢ်ကဲထီၣ်ဖုးအသးဟီဒုန့ၣ် တဲဝဲဒၣ်လၢ အမဲရကၤဒုကဒီသဒၢဝဲဒၣ်အံၣ်စရ့လးလၢပှဲၤပှဲၤန့ၣ်လီၤ. အဝဲန့ၣ်ရှဲရှဲလီၤနီၤ. ဒီးဘၣ်ဆၣ်သနာ်က့န့ၣ် အတဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ်နီၤ သးနာ်ဝဲဒၣ်လၢ Iran န့ၣ် အတလီကီစ့ၢ်ကီးဝဲဒၣ်လၢတၢ်ဒုးန့ၣ် ကဘၣ်လဲၤထီၣ်ဝဲဒၣ်လၢ Middle East စ့ၢ်ကီးဘၣ်န့ၣ်လီၤ. အဝဲန့ၣ်ဆီပံအဲၣ် လၢအမ့ၢ်ဝဲဒၣ်ကါပျံၤမုၣ်ဖိတဂၤ တၢ်ဂၤအံၤတၢ်ဂၤအံၤ အဝဲကတိၤလီၤတၢ်မ့ၢ်နီၤ. The White House နီၤ အဝဲမ့ၢ်ဒၣ် ပှၤဟ့ၣ်လီၤတၢ်ကစီၣ်ခၢၣ်စးလၢဟံၣ်ဝါမ့ၢ်နီၤ. အဝဲတဲဝဲဒၣ်ဒ်န့ၣ်နီၤ အဃိန့ၣ် ဒ်လဲၣ်ဒ်လဲၣ် ပကအိၣ်ဝဲဒၣ်အံၣ်စရ့လး ဒီးမ့ၢ်သးနာ်ဝဲဒၣ်လၢ Iran နာ်က့န့ၣ် တမ့ၢ်လၢအကအဲၣ်ဒိးစ့ၢ်ကီးဝဲဒၣ်လၢတၢ်ဒုးလၢ Middle East န့ၣ် လဲၤထီၣ်စ့ၢ်ကီးဘၣ်. ဘၣ်ဆၣ်သနာ်က့ တၢ်လၢပှၤအၢမျိုးန့ၣ် အဝဲ နနာ်အီၣ်ဘူးဧါ အဝဲပနာ်အီၣ်တဘူၣ်ဘၣ်နီၤ ဒ်လဲၣ်ဒ်လဲၣ်ဂ့ၤဒီး တၢ်ကပံာ်ပူၤ တၢ်ကခွံသးခွံခွးသးဖးရး လၢကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤမ့ၢ်ဂ့ၤ လၢကီၢ်အမဲရကၤပူၤမ့ၢ်ဂ့ၤ လၢဘူးထီၣ်လၢတၢ်ဃုထၢနီၤ မ့ၢ် drama ယီၤ မ့ၢ်မနုၤယီၤ မ့ၢ်မတၤယီၤ ဒီးအါန့ၢ်အန့ၣ်န့ၣ်ဒီး ဒ်သိးပတဲန့ၣ် Iran န့ၣ် တၢ်ဃုထၢမ့ၢ်ဝံၤန့ၣ် အဝဲသ့ၣ်ငါဝဲဒၣ်ပှၤညီနီၤ ဘၣ်သ့ၣ်သ့ၣ်လဲၤတုၤလံတနီၤလံဧါ ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ. အဃိလၢအအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢငါဝဲဒၣ်ပှၤခူပှၤကညီသ့ၣ်တဖၣ်န့ၣ် လၢအအိၣ်ပာ်လၢအမဲရကၤမ့ၢ်ဂ့ၤ အိၣ်လၢအကီၢ်မ့ၢ်ဂ့ၤ မ့ၢ်ဘၣ်သးလဲၤ fly ဒီး လဲၤမၤဝဲဒၣ်တၢ်တၢထီၣ်တၢလီၤသ့ၣ်တဖၣ်လၢ တၢ်ဃုထၢဘျီအဝဲအံၤမ့ၢ်နီၤ ငါစ့ၢ်ကီးဝဲဒၣ်န့ၣ်. အဃိန့ၣ် အမဲရကၤဘၣ်ဆီလီၤပာ်လီၤဝဲဒၣ် အဘံၣ်အဘၢအပလံၤအသုးလၢကကွၢ်ထွဲဝဲဒၣ် တၢ်ဃုထၢတဘျီညါလၢတၢ်ဘံၣ်တၢ်ဘၢ မုၢ်မုၢ်နီၢ်နီၢ်န့ၣ်လီၤ. လၢခဲကအုန့ၣ် အန့ၣ်တခါ လၢပကလဲၤဆူမဲာ်ညါတခါ ဘၣ်ထွဲဝဲဒၣ်ဒီးလၢတနံၤညါအံၤ တၢ်အိၣ်ဖှိၣ်နီၤ UN ကိးဝဲဒၣ်တၢ်အိၣ်ဖှိၣ်လၢ Euro န့ၣ်နီၤ အဝဲသ့ၣ် တဲသကိးဝဲဒၣ်တၢ်ဂ့ၢ်မ့ၢ်နီၤ အဝဲသ့ၣ်တဲသကိးဝဲဒၣ်တၢ်ဂ့ၢ်လၢ ဘၣ်ဃးလၢ Cuba မ့ၢ်နီၤ တၢ်လၢ Cuba န့ၣ် နာ်က့ဒီး အကဲဝဲဒၣ် เผด็จการ ကဲဒ်သိးလၢ ထံကီၢ်လၢပၢဆူၣ်ပၢစိးတၢ်လီၤ မ့ၢ်တဲန့ၣ်နီၤ Cuba န့ၣ် communist ကဲန့ၣ်မ့ၢ်နီၤ အဝဲမ့ၢ်ဝဲဒၣ်ကီၢ်တဘ့ၣ်လၢဘၣ်တၢ် ban အီၤဒီးဘၣ်တၢ် sanction အီၤလၢကီၢ်အမဲရကၤန့ၣ် ဖးယံာ်လံ. အဃိန့ၣ်ဒီးလၢတနံၤညါအံၤတၢ်အိၣ်ဖှိၣ်န့ၣ် UN တဲသကိးဝဲဒၣ် ကီၢ်အဘ့ၣ် 100 ဘျဲၣ်န့ၣ် ဃ့ဝဲဒၣ်လၢ တၢ်ကထုးက့ၤဝဲဒၣ် sanction မ့ၢ်နီၤ တၢ်ကထုးက့ၤဝဲဒၣ် sanction လၢ Cuba အအိၣ်န့ၣ် ဒီးဖဲဖဲန့ၣ် ကီၢ် 187 ဘ့ၣ်န့ၣ် ဘၣ်သူၣ်ဘၣ်သးဝဲဒၣ်လၢ ထုးကွံာ်သ့လံ ပျဲသဘျ့က့ၤ Cuba န့ၣ်သ့လံ တဘၣ် sanction အီၤလၢၤဘၣ် တဘၣ် ban အီၤလၢၤဘၣ်မ့ၢ်နီၤ. 180 ဘ့ၣ်အကျါန့ၣ် ဘၣ်သးဝဲဒၣ်လၢ vote ဝဲဒၣ်လၢဘၣ်ထုးကွံာ်ဝဲဒၣ် sanction ခံဘ့ၣ်အကျါန့ၣ် တဘၣ်သးဝဲဒၣ်လၢကဘၣ်ထုးဝဲဒၣ် Cuba န့ၣ်လၢ sanction ဘၣ်. မ့ၢ်ဝဲဒၣ်ကီၢ်မနုၤလဲၣ် မ့ၢ်ဝဲဒၣ်ကီၢ်အမဲရကၤဒီး ကီၢ်အံၣ်စရ့လးခံဘ့ၣ်န့ၣ် တဘၣ်သးဝဲဒၣ်လၢတၢ်ကဘၣ်ထုးကွံာ်ဝဲဒၣ် Cuba လၢ sanction ဘၣ်န့ၣ်လီၤ. ဘၣ်မနုၤဃိလဲၣ် Cuba န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲလဲၤတၢ်ဒ်သိးလၢ communist လီၤနီၤ. မၤတၢ်အၢတၢ်သီ မၤတၢ်တဂ့ၤ မၤတၢ်တဝါ မၤတၢ်ကဘျံးကဘျၣ် အဃိသတးန့ၣ်ဒီး ကီၢ်လၢအတူၢ်လိာ်ဝဲဒၣ် 187 ဘ့ၣ်အကျါန့ၣ် ပၣ်ဃုာ်ဝဲဒၣ်ဒီး Argentina နီၤ. ဒီးကီၢ် Argentina န့ၣ် ပှၤလၢအလဲၤထီၣ်တၢ်အိၣ်ဖှိၣ်အဝဲအံၤန့ၣ် မ့ၢ်ဝဲဒၣ် Dinamadino, Dinamasino အဝဲမ့ၢ်ဝဲဒၣ် foreign minister လၢ Argentina အခၢၣ်စး ဒီးလဲၤဝဲဒၣ်တၢ်အိၣ်ဖှိၣ်ဘျီအံၤ လၢပှၤ vote တၢ်အကျါလၢပှၤအၢၣ်လီၤဝဲဒၣ်လၢ ထုးက့ၤဝဲဒၣ် sanction လၢ Cuba အအိၣ်န့ၣ်လီၤန့ၣ် အဝဲပၣ်ဃုာ်စ့ၢ်ကီးဝဲဒၣ်အဃိန့ၣ် ဒီးအဝဲလဲၤတၢ်အိၣ်ဖှိၣ်ဝံၤဟဲက့ၤဒီး ပှၤထုးက့ၤဝဲဒၣ်လၢအလီၢ်လၤတဘျီဃီန့ၣ်လီၤ. ဒီးဘၣ်မနုၤလၢအဝဲလဲၤမၤ အဝဲလဲၤ vote တၢ်တဘျီညါအံၤန့ၣ် မၤဝဲဒၣ်လၢအဝဲထံၣ်ဝဲဒၣ်လၢအဂ့ၤဒီးမၤဝဲဒၣ်ကဲန့ၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲဒၣ် ပတဲလဲၣ် အဝဲဒၣ်န့ၣ်ဟီဒ်န့ၣ် အကစၢ်ဆိကမိၣ်ဝဲဒၣ်လၢအဂ့ၤဒီးမၤဝဲဘၣ်ဆၣ်သနာ်က့ဟဲက့ၤန့ၣ် အထံကီၢ်ပဒိၣ်ပပှၢ်ဒီးအကီၢ်ခိၣ်ကီၢ်နၢ်န့ၣ် အသးလီၤတပလိာ်ဝဲဒၣ်လၢ ကဘၣ် vote ဝဲဒၣ်တၢ်လၢပှၤကျါဘၣ်မ့ၢ်နီၤ နမ့ၢ် vote ဒ်န့ၣ် ဖျါသးဒ်သိးလၢနမ့ၢ်ဝဲဒၣ်ကီၢ်တဘ့ၣ်လၢလဲၤဟ့ၣ်ဂံၢ်ဘါဝဲဒၣ် communist အထံကီၢ်လီၤ. Communist ထံကီၢ်လၢဘၣ်တၢ် ban အီၤလၢအမဲရကၤန့ၣ် ပှၤ ban လံနဲနခီလဲၤ vote လၢထုးက့ၤဝဲဒၣ်တၢ် ban ထုးဝဲဒၣ်တၢ် sanction သ့ၣ်တဖၣ်န့ၣ် ဒီး Argentina န့ၣ် အဝဲတအဲၣ်ဒိးကဲဝဲဒၣ်ကီၢ်တဘ့ၣ်လၢ အလဲၤဟ့ၣ်ဂံၢ်ဘါဝဲဒၣ်ထံကီၢ်လၢအကဲဝဲဒၣ် communist သ့ၣ်တဖၣ်န့ၣ် အတၢ်ဖံးတၢ်မၤလၢကြၢးဘၣ်သ့ၣ်တဖၣ်ဘၣ်မ့ၢ်နီၤ အဝဲန့ၣ်န့ၣ်ဒီးအဝဲဟဲက့ၤဝဲဒၣ်ဒီးအကစၢ်ဒုးဆိကမိၣ်ဝဲသးမၤတၢ်ဘၣ်လံ ဟဲက့ၤလီၤဒီးတၢ်ထုးဝဲလၢလီၢ်လၢလၤတဘျီဃီန့ၣ်လီၤ. အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်နီၤ အဝဲန့ၣ်န့ၣ် ပကလဲၤဆူမဲာ်ညါတခါဘၣ်ထွဲဝဲဒၣ်လၢ North Korea Kim Jong Un ခးဝဲဒၣ်ကျိဖးဒိၣ်န့ၣ်လီၤ. ခးဒီးဖဲမဟါကအုယတဲသုသ့ၣ်နီၣ်ဒံးဧါ အဝဲန့ၣ် South Korea တၢ်ကစီၣ်ပာ်ဖျါဝဲဒၣ်လၢ Kim Jong Un တီထီၣ်ဝဲဒၣ်အလီၢ်ကျဲ အမျိာ်သ့ၣ်တဖၣ်န့ၣ် အလီၢ်ကျဲ ဒီးအဝဲကခးကွၢ်ဝဲ က test ကွၢ်ဝဲဒၣ် nuclear အသီတဘျီ ဖဲလၢတၢ်မၤဝဲဒၣ်အမဲရကၤတၢ်ဃုထၢမုၢ်နံၤန့ၣ် အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ကဲန့ၣ် မ်အကမၤ ပှၤတရၢအံၤန့ၣ် ဒ်သိးတဲလီၤ မုၢ်ဆ့ၣ်ထီၣ်တမျိုး မုၢ်နၤခီတမျိုး ဖုသံၣ်နီၣ်တမျိုး တမၤတလဲၤဘၣ်နီၤ အဃိသတးန့ၣ် မ့ၢ်ကခးညီခဲမုၢ်ဆ့ၣ်အခါ ဘၣ်ဆၣ်မၤလဲၤမၤက့ၤတနံၤညါန့ၣ် ပနၢ်ဟူဝဲဒၣ်လၢအဝဲခးဒီးဝဲဒၣ်လၢ missile နီၤ တမ့ၢ်လၢ nuclear ဘၣ် အခးဝဲဒၣ် missile လၢအသီတကလုာ်နီၤ လၢအတ့ထီၣ်ဝဲ အသီတကလုာ် ICBM ပမ့ၢ်တဲလၢ ICBM န့ၣ် အကဲဝဲဒၣ် လၢအပာ်တရံးဝဲဒၣ် ဟီၣ်ခိၣ်ဒီးစူၤလီၤသးဖး ballistic missile မ့ၢ်နီၤ စူၤလီၤသးတရၢန့ၣ် ဒီးအဝဲဒၣ်အတၢ်တခါအံၤန့ၣ်န့ၣ် အဖးဂ့ၤညါဒီးအပတီၢ်ထီဒိၣ်မး ခးလီၤတၢ်န့ၣ် စးထီၣ်ဟးဝဲဒၣ်လၢပ့ယါနီၤ ပ့ယါလၢအကဲဝဲဒၣ်ဝ့ၢ်မူစိ ဒီးလဲၤလီၤတဲာ်ဝဲဒၣ်လၢ မုၢ်ထီၣ် ဖုခီၣ်ကီၢ်မုၢ်ထီၣ်ပီၣ်လဲၣ်န့ၣ်လီၤ. လီၤတဲာ် သုကွၢ်တၢ်ဂီၤန့ၣ်သုနီၤ လီၤတဲာ်ဖးဘူးညါ မ့ၢ်တဲန့ၣ်မ့ၢ်နီၤ ဘၣ်မနုၤ ပမ့ၢ်ကွၢ်ဂ့ၤလၢအဆၢဟီဒုဒီး ကအိၣ်ဝဲဒၣ်ဖဲတၢ်တခါအံၤ ဘၣ်ဆၣ်သနာ်က့ Kim Jong Un ခးဝဲဒၣ်တဝီညါအံၤဒီး Kim Jong Un ခးဝဲဒၣ်ဒီး ဟးထီၣ်လၢလံဒီးလဲၤလံမ့ၢ်နီၤ အဃိန့ၣ် ဘူးထီၣ်ညါလၢအဝဲဒၣ် လၢဖုခီၣ်အကီၢ်မုၢ်ထီၣ်တခီပၤန့ၣ်ညါ ဒီးဖုခီၣ်ကတြၢဒီးလံ ဒီးကတြၢကီတၢ်ခါဒ်မ့မ့ၢ်ယၤဒ်ယမၤတပ့ၢ်က့ဘၣ် ဒီးတမ့ၢ်တဘျီခံဘျီဘၣ် တခီမ့ၢ်လၢတခီမ့ၢ်န့ၣ် ဒီယုၢ်ဒီပျဲလီၤ အဝဲအခးဝဲလၢအဂၤဘၣ် အိၣ်ဘၣ်ခးလီၤတၢ်လိၣ်အံၤမ့ၢ်ဧါ ခးဝဲဖဲအံၤ ခးဝဲဖဲအံၤ ခးလီၤဖဲအံၤဒံးဒါမ့ၢ်ဧါ ခးဝဲဖဲလီၤ ဒီးလၢအဝဲခးတၢ်တဝီညါအံၤန့ၣ် အကျိဖးဒိၣ်ဟါအံၤန့ၣ် အတၢ်ဂ့ၤတဂ့ၤန့ၣ် အယူၤတၢ်န့ၢ်တုၤလၢအကံလိတကထိနီၤ ယူၤတၢ်န့ၢ်တုၤလၢအကံလိတကထိဘျီဒီးအိၣ် ပတဲလၢ အယူၤထီၣ်ဝဲဒၣ်လၢတၢ်ဖီခိၣ်ကလိလိၣ်ဟဲက့ၤ ကလီၤတဲာ်ဝဲဒၣ်န့ၣ် အတၢ်တံာ်တာ်ဝဲဒၣ်86မံးနံး တနၣ်ရံၣ်ဘျဲၣ်ညါနီၤ မျိာ်တဖျၢၣ်ယူၤတၢ်န့ၣ် ယူၤထီၣ်ပသံလၢတၢ်ဖီခိၣ် တနၣ်ရံၣ်ဘျဲၣ်မးဟဲက့ၤတုၤလီၤဒုး လၢ North Korea အတၢ်စံၣ်စိၤတဲစိၤအပူၤလၢအဝဲတ့ထီၣ်ဝဲဒၣ်အမျိာ်ခးကီၢ်ဝဲဒၣ်အမျိာ်ဒီးတၢ်တဘျီညါန့ၣ် တဲဝဲဒၣ် မ့ၢ်တၢ်လၢအလီၤပျံၤကတၢၢ်ဒီး မ့ၢ်တၢ်လၢအပတီၢ်ထီကတၢၢ်န့ၣ်လီၤ. အဝဲအဲၣ်ဒိးဟ့ၣ်စ့ၢ်ကီးဝဲဒၣ်စ့ၢ်ကီးနၢၤလၢဒုၣ်ဒါထံကီၢ်သ့ၣ်တဖၣ်န့ၣ်က့ၤ နကွၢ်အံၤနီၤ မၤယကလီၤလးရ့ၣ်နီၤ ယတၢ်အိၣ် ယတၢ်န့ၣ်ဂ့ၤထဲလဲၣ်နီၤ အဃိန့ၣ်ဒီးအဝဲဒၣ်ဖုခီၣ်မ့ၢ်ဂ့ၤ South Korea မ့ၢ်ဂ့ၤ လီၤကမၢကမၣ် တဲဝဲဒၣ်အဝဲသ့ၣ်န့ၣ် ကဘၣ်ဆဲးကွၢ်ဝဲဒၣ်လီၤတံၢ်လီၤဆဲးဒံးဘၣ်ဃးလၢ Kim Jong Un အတၢ်စုတၢ်ဝဲၤအမျိာ်တကလုာ်အံၤအဂ့ၢ်ဒ်အံၤနီၤ ယူၤထီၣ်ပသ့လၢတၢ်ဖီခိၣ်န့ၢ်ဝဲဒၣ်86မံးနံးမးဟဲက့ၤလီၤတဲာ် တညါဘၣ် မ့ၢ်တဲန့ၣ်မ့ၢ်နီၤ တညါစ့ၢ်ကီးဘၣ်နီၤ အဃိန့ၣ်ဒီး အဝဲန့ၣ်ထံကီၢ်လၢအိၣ်ဘူးတရၢန့ၣ်ဒီး ဘၣ်ကိၢ်ဘၣ်ဂီၤန့ၣ်လီၤ. ဘၣ်ကိၢ်ဘၣ်ဂီၤန့ၣ်လီၤ. တခါ ဒီး ဖဲဖဲန့ၣ် ဘၣ်မနုၤအဃိလၢ Kim Jong Un န့ၣ် ဘၣ်ခးဝဲဒၣ်တၢ်တဘျီဝဲလဲၣ်နီၤ အနီၢ်ကီၢ်န့ၣ် အကစၢ်တီထီၣ်ဝဲဒၣ် အတၢ်ဖိတၢ်လံၤဒီးအမျိာ်အတၢ်ဖိတၢ်လံၤလၢက test ကွၢ်ဝဲဒၣ် nuclear န့ၣ် အတၢ်တိာ်န့ၣ်အိၣ်တမျိုး အတၢ်တိာ်အိၣ်တမျိုး ဘၣ်ဆၣ်နာ်က့တုၤလၢအသ့ၣ်ညါဝဲဒၣ်ဖဲ မဟါတနံၤန့ၣ်လီၤ. အဝဲ အမဲရကၤဒီး South Korea အမဲရကၤဒီး ခိၣ်နၢ်ခၢၣ်စးမ့ၢ်နီၤ ပှၤလၢဟူးဝဲဒၣ်လၢသုးတခီပၤန့ၣ် အကဲဝဲဒၣ်မ့မ့ၢ်လၢအမဲရကၤဟီဒုး အကဲဝဲဒၣ် Lloyd Austin မ့ၢ်နီၤ အကဲဝဲဒၣ် defense secretary, defense minister တၢ်မ့ၢ်နီၤလံ အဝဲကပလံၤဂၤန့ၣ်မ့ၢ်နီၤ Lloyd Austin ဂၤန့ၣ် ထံၣ်လိာ်သးဒီးလၢ South Korea တခီပၤခၢၣ်စး ကတိၤဝဲဒၣ်တၢ်ဂ့ၢ်ဘၣ်ဃးဝဲဒၣ်လၢ အဝဲသ့ၣ်ကတိၤလိာ်သးဒၣ်န့ၣ် ကတိၤဝဲဒၣ်တၢ်ဂ့ၢ်ဘၣ်ဃးလၢ North Korea လဲၤပျဲနုာ်ဝဲဒၣ် အသုးလၢ Russia ဒီးခဲခဲန့ၣ် Russia သုးသၢကထိန့ၣ် လဲၤတုၤလၢတၢ်ဒုးပျီပူၤလံနီၤ လဲၤတုၤလၢတၢ်ဒုးပျီပူၤလံ ကမၤသးကလဲၣ် ပကအိၣ်ခိးကွၢ်ဒံး ဒီးလၢအဘျီအဝဲအံၤန့ၣ် အဝဲ အိၣ်သကိးဝဲဒၣ်တဲသကိးဝဲဒၣ် share နီၢ်သး information ဘၣ်ဃးလၢ North Korea တၢ်ဟူးတၢ်ဂဲၤ သုးလဲၤဆှၢဝဲဒၣ် သးလၢ လဲၤဆှၢလီၤဝဲဒၣ်သုးလၢ Russia ဒီးကလဲၤဒုးဒၣ် Ukraine မ့ၢ်ဧါ ဒီးဖဲဖဲန့ၣ် Kim Jong Un ကိၣ်လိာ်ထီၣ် Kim Jong Un ပှံၢ်ထီၣ်တၢ်ဘျီဒုဒီး မုၢ်ဆ့ၣ်ထီၣ်မုၢ်ဝါတဝါလါတဝါလၢအဝဲသ့ၣ်အကီၢ်တခီပၤန့ၣ်ဒီး 7 နၣ်ရံၣ်မံးနံး 20 ဖဲန့ၣ် Kim Jong Un ပျၢ်လီၤဝဲဒၣ်မျိာ်တဖျၢၣ် တပာ်ပျၢ်ဝဲအါဖျၢၣ်ဘၣ်နီၤ test ကွၢ်န့ၣ် နီၢ်ကီၢ်န့ၣ် ဆ့ဆီၣ်တၢ်မ့ၢ်နီၤ ဘၣ်ဒီးအဲၣ်ဒိးနဲၣ်ပၠးဝဲဒၣ်လၢ ယတၢ်အိၣ် ယမၤသ့ ဒီးအတၢ်န့ၣ်ဖးထီယံၤ ယူၤထီၣ်ဒ်သိးပတဲန့ၣ် ယူၤထီၣ်ညါတဘိဘၣ် 86 မံးနံးဘၣ်ဟဲက့ၤလီၤတဲာ်နီၤ ဖးယံၤညါ အဝဲန့ၣ်န့ၣ်တၢ်မၤအသးတခါ ဒီးခဲခဲအံၤပမ့ၢ်တဲနီၤ ဘၣ်မနုၤဃိလၢ Kim Jong Un န့ၣ် ကိၣ်လိာ်ထီၣ်ဝဲဒၣ်လဲၣ် ဘၣ်ဃးလၢပှၤကတိၤသကိးဝဲဒၣ် အနီၢ်ကီၢ်န့ၣ် အဝဲအတၢ်ဂ့ၢ်တၢ်ကျိၤလၢအဖျိးထီၣ်ဝဲဒၣ်လၢ Kim Jong Un န့ၣ် ဆှၢဃီၤဝဲဒၣ်သုးလၢ Russia လီၤ အမ့ၢ် 3000 အမ့ၢ် 10000 န့ၣ် အတဖျိးထီၣ်လၢပှၤဂၤအိၣ်ဘၣ် အဖျိးထီၣ်လၢအဝဲသ့ၣ်အကစၢ်အိၣ်လီၤ. အဖျိးထီၣ်ဝဲဒၣ်လၢ North Korea အကျါလီၤ. အဃိန့ၣ် Kim Jong Un ခဲခဲန့ၣ် ခွံခွးဒၣ် ဘုးခွံခွးဒၣ်ဒ်သိးလၢ တၢ်ကစီၣ်တခါအံၤန့ၣ် မ့ၢ်အဟဲဖျိးထီၣ်လၢမတၤတဂၤအစုပူၤလဲၣ်. မ့ၢ်ဟဲဖျိးထီၣ်သးလၢကၠိဖဲလဲၣ်တဖျၢၣ်လဲၣ်, မ့ၢ်ဟဲဖျိးထီၣ်သးလၢပဒိၣ်ဖဲလဲၣ်တဂၤအိၣ်လဲၣ်, ဟဲဖျိးထီၣ်သးလၢပၢၤကီၢ်ဖဲလဲၣ်န့ၣ် ခဲခဲန့ၣ် Kim Jong Un န့ၣ် လူၤခွံခွးတၢ် အနီၢ်ကီၢ်န့ၣ် အဝဲသ့ၣ်ကမၤခူသူၣ်တၢ်, အကမၤခူသူၣ်တၢ်ဒီးအဝဲ အတၢ်ဟဲဖျိးထီၣ်, အနီၢ်ကီၢ်န့ၣ် အတလိၣ်ဘၣ်လၢဟဲဖျိးထီၣ်ဝဲဒၣ်လၢအပှၤကျါဘၣ်, ပှၤဒိလီၤလၢ satellite ဒီး ပှၤထံၣ်လီၤနီၤ, ပှၤကွၢ်အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး တၢ်ဂီၤပာ်ဖျါဝဲဒၣ်လီၤဒီး အသုးအိၣ်ဖဲသုးဖဲန့ၣ် ဒိးထီၣ်ချံဖဲန့ၣ် ဟးဖဲန့ၣ် ပှၤထံၣ်ခဲလၢာ်ဒီး ဘၣ်ဆၣ်နာ်က့ တဲဝဲတၢ်ဂ့ၢ်တၢ်ကျိၤန့ၣ် ဟဲထူၣ်ဖျဲးထီၣ်န့ၣ်လၢမတၤတဂၤအစုပူၤလဲၣ်, လၢအကစၢ်ကျါန့ၣ် ခဲခဲန့ၣ် အဝဲကခွံခွးတၢ်, ဒီးဖီန့ၢ်တဂ့ၤ မ့ၢ်ဖီန့ၢ်န့ၣ် မ့ၢ်နၤန့ၣ်တကသါဘၣ်လၢၤဘၣ် မ့ၢ်နတိၢ်ဒီး Kim Jong Un ဒုနီၤ, အဝဲန့ၣ်တကသါဘၣ်လၢၤဘၣ်, အန့ၣ်တခါ ဒီး တၢ်ဘၣ်ဃးလၢတၢ်ခူသူၣ်ဖျိးထီၣ်တခါအံၤန့ၣ် Kim Jong Un အိၣ်လိာ်ထီၣ်တကဲလၢၤဘၣ်, မၤကဲလဲၣ်နီၤ, Kim Jong Un ဖဲမဟါတနံၤန့ၣ်နီၤ, အဝဲပကတဲတ့ၢ်မးလၢ လဲၤထံၣ်လီၤ အပျဲလီၤဝဲဒၣ်ခၢၣ်စးလဲၤဝဲဒၣ်လၢ Russia လဲၤဒိးထီၣ်ကဘီယူၤဒီးလဲၤ, ဒီးဖဲန့ၣ် အဝဲသ့ၣ်ကတိၤသကိးတၢ် ကတိၤသကိးတၢ်ဘၣ်ဃးလၢတၢ်ဂ့ၢ်လၢ ခဲခဲအံၤလၢပတဲဝဲဒၣ် ဆှၢလီၤဝဲဒၣ်သုး နီၢ်ကီၢ်သုး 3000 သုး 31000 န့ၣ် လဲၤဒုးတၢ် Ukraine နဆိကမိၣ်အကကဲတၢ်ဘျုးတၢ်ဖှိၣ်ဆံးဒၣ်လဲာ် တထဲန့ၣ်ညါဘၣ်မ့ၢ်ယါ, အိၣ်န့ၣ်ဒီး ဘၣ်သ့ၣ်သ့ၣ်မ့ၢ် Kim Jong Un န့ၣ် ပကတဲလဲၣ် အမၤမံၤလဲၣ်ဟီ, အကမၤဖျါအမဲာ်သၣ်ဟီ, မ့ၢ်အမၤအီၣ်တၢ်ဘျုးတၢ်ဖှိၣ်ဧါ, ဘၣ်မနုၤလၢပှၤခံဂၤအံၤန့ၣ် အလဲၤအက့ၤလံန့ၣ် တၢ်ဘျုးတၢ်ဖှိၣ်အိၣ်လီၤ, မၤမနုၤမၤမတၤလဲၣ် တၢ်ဘျုးတၢ်ဖှိၣ်ကဘၣ်အိၣ်ခံပၤလၢာ်လီၤ. ဒီးတဲဝဲဒၣ်ကဲကဲအံၤ သုးလၢအလဲၤလၢတၢ်မဲာ်ညါခဲခဲအံၤန့ၣ် လဲၤတုၤဝဲဒၣ်လၢ Kursk area တၢ်ဒုးပျီန့ၣ် 3000 လံ. အဃိန့ၣ်ဒီး တုၤလၢလဲၤလံဘျီန့ၣ်န့ၣ် စုကဝဲၤတပာ်လံ. ဒီးလၢတချုးလဲၤဘၣ်န့ၣ် Kim Jong Un မၤစၢၤဝဲဒၣ် Russia န့ၣ်လၢစုကဝဲၤလံ. ဒီးအဝဲဆှၢန့ၢ်ဝဲဒၣ် Russia အတၢ်စုတၢ်ဝဲၤသ့ၣ်တဖၣ်န့ၣ် အလီၢ်လံၤဖီဃးလၢ ပတဲနၤ 1950 ကၠိလံလံ. ခးပိၢ်တနီၤတပိၢ်တနီၤဒ်သိးပတဲန့ၣ်မ့ၢ်နီၤ, ပိၢ်တနီၤတပိၢ်တနီၤသ့ၣ်ညါဘၣ်ဒီး အိၣ်ဝဲဒၣ်လၢ ကိၤဒီးဝဲအါတၢ်လၢထီၣ်အ့ၣ်ထီၣ်ဃးလီၤဒီး ကလဲၤခးဝဲဒၣ်လီၤ. ဒီးဖဲဖဲန့ၣ်န့ၣ် တၢ်ခဲခဲန့ၣ် အဝဲ တၢ်သံကွၢ်အိၣ်ထီၣ်ဝဲဒၣ်တခါလၢ သုးလၢ တၢ်လဲၤ train အီၤဝဲဒၣ်လၢ Vladivostok, Vladivostok န့ၣ် နမ့ၢ်ကလဲၤဝဲဒၣ်လၢ Ukraine ကီၢ်တၢ်ဒုးပျီန့ၣ် ကဘၣ်ဒိးကဘီယူၤ 6 နၣ်ရံၣ် 7 နၣ်ရံၣ်ညါ, တၢ် train အီၤန့ၣ်ဒီး တၢ် train အီၤထဲ 2 နွံလီၤ. 2 နွံ နနၢ်ပၢၢ်လိာ်သးကျိာ်ဧါ, နနၢ်ပၢၢ်ဘၣ်. ဒီးခဲခဲကလဲၤဒုးတၢ်လၢတၢ်ဒုးပျီနီၤ, တနၢ်ပၢၢ် Russia ကျိာ်, Russia တနၢ်ပၢၢ် North Korea အကျိာ်, လီၤဒီး အဝဲဒၣ် Ukraine တနၢ်ပၢၢ် North Korea, North Korea တနၢ်ပၢၢ် Ukraine, ဒီးတနၢ်ပၢၢ်ဘၣ်ဂၤဂၤနာ်က့ ပှၤသုးဖိနာ်က့ဒီးတဲလီၤ, မ့ၢ်တနၢ်ပၢၢ်လိာ်သးကျိာ်ဘၣ်နာ်က့ဒီး မ့ၢ်တဲကလီၤဝါကျိာ်ဒီး ကီၢ်တရၢန့ၣ် အဝဲသ့ၣ်တတဲကလီၤဝါကျိာ် အဝဲသ့ၣ်တဲကစၢ်ကျိာ်လီၤ. အဃိန့ၣ် မ့ၢ်တတိၢ်ကီၢ်လိာ်သး ပှၤဒ်အံၤ မ့ၢ်တိၢ်ကီၢ်လိာ်သးန့ၣ် တသူ international language ဘၣ်န့ၣ် နၢ်ပၢၢ်လိာ်သးတသ့လၢၤဘၣ်. အဃိန့ၣ် ဖျါဝဲဒၣ်လၢ Russia နာ်က့န့ၣ် အတၢ်ပတဲလဲၣ် အတၢ်ဂံၢ်စၢ်န့ၣ် အတၢ်န့ၣ်ကဖးနးလံ. တုၤဒၣ်လဲာ်လၢကိးဝဲဒၣ်သုးဒီး ဟ့ၣ်ဝဲဒၣ် training မ့ၢ်ဟ့ၣ်ကီးဝဲဖဲအစှၤကတၢၢ် 3 လါမ့ၢ်ဧါ, ဟ့ၣ်ဝဲ 2 နွံ, ဟ့ၣ်ဝဲ 2 နွံဘျီဒုဒီး အဝဲ မ့ၢ်လဲၤဒုးတၢ်တၢ်မဲာ်ညါလံ ဆှၢထီၣ်ဝဲလံတၢ်ဒုးပျီ, တၢ်ပတဲန့ၣ် ဘၣ်ဂၤန့ၣ်အိၣ်ဝဲဒၣ်, ဘၣ်ဂၤန့ၣ်အိၣ်ဝဲဒၣ် 18, 20 ကန့ၣ်လီၤ. ဒီးလဲၤမ့ၢ်နၢ်ပၢၢ်လိာ်သးကျိာ်ဧါဒီး ဖဲလၢ သိၣ်လိဝဲ train ဝဲဆၢကတီၢ်ဒုဒီး အဝဲကအိၣ်ဝဲဒၣ်ဒီး interpreter, ဒီးခဲခဲအံၤန့ၣ် အဝဲဒၣ် Russia အိးထီၣ်ဝဲဒၣ် ပှၤကဟဲကဲဝဲဒၣ် interpreter မ့ၢ်နီၤ, အိးထီၣ်ဝဲဒၣ် လၢကျဲဒ်သိးလၢပှၤလၢမ့ၢ်အဲၣ်ဒိးကဲဝဲဒၣ် interpreter လၢ North Korea အကျိာ်ဒီး Russia ကျိာ်လၢပှၤခံဂၤအံၤ train လီၤအသးအဖၢမုၢ်န့ၣ် အိးထီၣ်ဝဲဒၣ်, ဒီးဖဲ 2 နွံအတီၢ်ပူၤန့ၣ်ဒု ပကတဲတ့ၢ်မးလၢဖဲနသိၣ်လိဝဲဒၣ်အဝဲသ့ၣ်ဆၢကတီၢ်န့ၣ်ဒုဒီး နသူအီၤဝဲဒၣ်စၢၤကဘျးကသ့ဒံးမ့ၢ်ဧါ, လၢတၢ်ဒုးပျီနကမၤဒ်လဲၣ်, တဲလိာ်သးနၢ်ပၢၢ်နီၤ ပှၤမ့ၢ်တဲလဲၤလၢက့ၢ် အဝဲလဲၤလၢထွဲ, ပှၤမ့ၢ်တဲ go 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 ဒီး go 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 လၢ Russia ကျိာ်ဒီး လၢနကျါဆိကမိၣ် go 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 မတၤလီၤ ကမူၤကမၣ်လဲၤကၠီလီၤမ့ၢ်ဧါ, အဝဲန့ၣ် not fun နီၤ အဝဲဒၣ် ပမ့ၢ်တဲလၢကလီၤဝါကျိာ် that's not fun နီၤ တမုာ်ဘၣ်, တၢ် game တခါဒုတမုာ်နီတစဲးဘၣ်, တမ့ၢ်ဝဲဒၣ် game လၢအမုာ်ဘၣ်, ဒီးအဝဲ ဖဲလၢအ train ဝဲဒၣ်ဆၢကတီၢ်ဒုဒီး နကသူစၢၤကဘျးဒု နသူကသ့မ့ၢ်ဧါ, နသူကသ့ မ့ၢ်လၢ train သးဆၢကတီၢ်လီၤဒီး ပတဲန့ၣ်မးလၢ brain အိၣ်ဒံး အ labor ဝံၤဆူၣ်လီၤကၢ်လီၤအိၣ်ဒံး, သနာ်က့လဲၤလၢတၢ်ဒုးပျီပူၤန့ၣ် နကလဲၤမၤ စကဘျၣ်ကလဲၣ်မ့ၢ်ဧါ, နၤခါယၤခါပံပူၤပာ်ဖဲ နလဲၤဃုစကဘျၣ်, စကဘျၣ်တဂၤနာ်က့ ယဆိကမိၣ်သးဒီးခိၣ်သၣ်ဃံပှ့ၤဒ်ကဘၣ်မ့ၢ်ဖးဒိၣ်နီၤ, လဲၤစကဘျၣ်ကဒီးတၢ်လၢတၢ်ဒုးပျီတထံၣ်ဒုး တၢ်ဝဲန့ၣ်တၢ်သံကွၢ်အိၣ်ထီၣ်ရၤမးနီၤ ကမၤဒ်လဲၣ်, တၢ်ဒုးပျီန့ၣ် နၢ်ပၢၢ်လိာ်သးကျိာ်ဘၣ်နီၤ, အစၢၤတၢ်မ့ၢ်သိၣ်လိဝဲဒၣ်သၢလါန့ၣ်ဒီး အဒိဒိ မ့ၢ်မၤလိလိာ်သးကျိာ်, မ့ၢ်တနၢ်ပၢၢ်အါဘၣ်ဒီး မ့ၢ်နၢ်ပၢၢ်ဝဲတၢ်ဒုးပျီပတီၢ်ဒီး ကကိညါဒံး, အတၢ်ခံနွံန့ၣ် နၢ်ပၢၢ်လိာ်သးကျိာ်နီတဂၤဘၣ်, ဒီးလဲၤလၢတၢ်မဲာ်ညါကသူဒီးစကဘျၣ်တသူဘၣ်, မ့ၢ်သူဒီးစကဘျၣ်န့ၣ် ဆိကမိၣ်အညီ တညီစ့ၢ်ကီးဘၣ်, နၤခါယၤခါမ့ၢ်ယၤ ဘြ့းတသ့လၢၤဘၣ်နီၤ ဘူၣ်ဘူၣ်ဘၣ်ဘၣ်, ဒီးအဝဲ လၢ နကစးကဘျၣ်လိာ်သးချုးဘၣ် ကျိသီၣ်တၢ်သီၣ်အံၤန့ၣ်မ့ၢ်ဧါ, အဃိဒီးလၢစကဘျၣ်မ့ၢ်တပာ်ကဒီးဘၣ်ဒီး မၤကလီၤ, Russia မ့ၢ်တဲ North Korea လၢလွဲၢ်ဂီၤ North Korea ဂုၤလီၢ်ခံဘၣ်, ပမ့ၢ်တဲခးဟီလၢန့ၣ် လၢတဒူၣ်မံခ့ဘိဘိဒီး တၢ်တခါဒုး တလိၣ်တဲလၢအဂ့ၤလၢၤဘၣ်နီၤ, not fair လီၤ အဝဲန့ၣ်တပျီၣ်နီတယဲၢ်ဘၣ်မ့ၢ်နီၤ, အဝဲန့ၣ်တၢ်မၤသး, ဒီး ပကတဲလဲၣ် ခဲခဲအံၤန့ၣ် Ukraine နီၤ Ukraine အကီၢ်ခိၣ်န့ၣ် ဘၣ်တၢ် interview အီၤလၢတၢ်ကစီၣ်သန့အါမး, ဘၣ်ဃးဝဲဒၣ်လၢမဟါကအုပတဲဝဲဒၣ် ကျိဖးဒိၣ်မနုၤဒုခါန့ၣ်လဲၣ် GBU တမ့ၢ်ဘၣ်, ကျိဖးဒိၣ်လၢ Tomahawk ခါန့ၣ်မ့ၢ်, ကျိဖးဒိၣ် Tomahawk လၢအဃ့ဝဲဒၣ်ခးဒၣ် အကံလိ2500 ခါန့ၣ်မ့ၢ်နီၤ, အနီၢ်ကီၢ်န့ၣ် Ukraine န့ၣ် ပာ်ဝဲဒၣ်လၢ victory plan န့ၣ် ပှၤလၢအသ့ၣ်ညါထွဲန့ၣ် ကဘၣ်ဝဲ Joe Biden ဒီး ပဒိၣ်ပပှၢ်သ့ၣ်တဖၣ်န့ၣ်လီၤ. တဘၣ်လဲၤတုၤဝဲဒၣ်လၢ ပှၤမၤတၢ်ကစီၣ်ဖိစုပူၤဘၣ်နီၤ, ပသ့ၣ်ညါဝဲဒၣ်လၢ victory အ plan အပူၤန့ၣ် အအိၣ်ဝဲဒၣ်ဒီး တၢ်ခူသူၣ်ဒီဒူၣ်ညါလၢအတတဲဖျါဝဲဒၣ်လၢတၢ်ကစီၣ်ပူၤဘၣ်. သနာ်က့လၢအတၢ်ဟဲဖျါထီၣ်န့ၣ် ခီဖျိသးလၢ တၢ်ဂ့ၢ်မနုၤလဲၣ် အနီၢ်ကီၢ်န့ၣ် အကဲ secret မ့ၢ်နီၤ, အကဲတၢ်ခူသူၣ်အဃိန့ၣ် Ukraine ကီၢ်ခိၣ်တဲဝဲဒၣ် ဟဲကဲထီၣ်သးဒ်လဲၣ်နီၤ, အနီၢ်ကီၢ်တၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢ secret လီၤနီၤ, အဃိန့ၣ် တၢ်မၤနၢၤအတၢ် plan သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢတၢ်ပာ်ခူသူၣ်အလီၢ် တၢ်ပာ်တဒၢအလီၢ်လီၤ ဒ်သိးလၢဒုၣ်ဒါသုသ့ၣ်ညါထွဲတဂ့ၤ, ဒီးခဲကဲဟဲထူၣ်ဖျဲးထီၣ်ဒီးဟူထီၣ်သါလီၤဝဲဒၣ်, ဒီးအမဲရကၤဒုးတဲဝဲဒၣ်လၢ အနီၢ်ကီၢ်ဒုးဟ့ၣ်သ့ဂ့ၤတဟ့ၣ်သ့ဂ့ၤဒ်န့ၣ် အကဘၣ်အိၣ်ဝဲဒၣ်လၢ secret အပူၤလီၤ. အတဘၣ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤကဲဘၣ်, တုၤလၢအဖျါထီၣ်တၢ်ကစီၣ်ပူၤကဲဘျီဒီး Russia န့ၣ်ကတြၢလံမ့ၢ်ဧါ, Russia တဲအီၤ နမၤကဲအံၤဟါ, နဟ့ၣ်ကွၢ်သုနီၤ, နဟ့ၣ်ကွၢ်သုနတၢ်2500 ဒ်သိးပတဲန့ၣ်တၢ်ကံလိ2500 နခး Russia ဘ့ၣ်န့ၣ်န့ၣ် တုၤလၢအခိၣ်ဒီးခံလီၤ. အဃိသတးန့ၣ်ဒီး Russia တဲနမၤကဲအံၤဟါ နမၤကွၢ်သုနီၤ အမဲရကၤ နမ့ၢ်အဲၣ်ဒိးဘၣ်ကွၢ်ဆၢၣ်မဲာ်တၢ်လိၤလိၤမ့ၢ်နီၤ, လိၤလိၤမ့ၢ်, ဒီးဘၣ်ဆၣ်သနာ်က့ဒီး အမဲရကၤတခီပၤန့ၣ်တဲဝဲက့နီၤ, မ့ၢ်တၢ်လၢအကီဒိၣ်မးလၢ ကဟ့ၣ်လီၤဝဲဒၣ် Ukraine ကသ့ကန့ၢ်အဂီၢ်န့ၣ်လီၤ. တမ့ၢ်တၢ်လၢအညီဘၣ်, Ukraine ကဒိးန့ၢ်ဘၣ်ဝဲတၢ် Tomahawk နီၤ ကျိခးတၢ် ခးတၢ်ယံၤ2500 ခါအံၤ, မ့မ့ၢ်လၢပတဲဝဲဒၣ် ATACMS နီၤ ခးတၢ်25300 ခါန့ၣ်ဟီဒ်န့ၣ်, ခီဖျိသးလၢခဲခဲန့ၣ် တၢ်ပှၤဒိးန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးလၢ North Korea သုးကဟဲဝဲနုာ်လီၤလီၤ ကဟဲဒုးတၢ်ဒီး Ukraine လီၤန့ၣ်, မ့မ့ၢ်ခးလံသပှၢ်ကတၢၢ်န့ၣ် အဝဲဒၣ် အမဲရကၤနာ်က့န့ၣ် ကဒုးထူၣ်ဖျဲးထီၣ်ဝဲဒၣ်အလံာ်မံၤသ့ၣ်တဖၣ်န့ၣ်လီၤမ့ၢ်နီၤ, တလံာ်မံၤဝဲဒၣ် Ukraine ပၢဘၣ်ဝဲဒၣ် အမဲရကၤစုကဝဲၤလၢအိၣ်လၢအအိၣ်သ့ၣ်တဖၣ်န့ၣ်လၢၤဘၣ်. နမ့ၢ်တၢ်မ့ၢ်ဟဲမၤအၢမၤသီနၤလၢ Russia မ့ၢ်နာ်ထီၣ်လံ ဒီးဟဲယီပၠးသးဒီး North Korea ခဲခဲန့ၣ်နီၤ မ့ၢ်ဘၣ်သူန့ၣ်သူလီၤ, မ့ၢ်ဘၣ်ခးန့ၣ်ခးလီၤ. ဘၣ်မနုၤဃိလဲၣ် ပှၤမၤထီထီၣ်ပတီၢ်အံၤန့ၣ် နမၤနဖဲန့ၣ်ဒီးယုၢ် နမၤတၢ်ခံ နလူၤတၢ်ခံချုးဘၣ်မ့ၢ်ဧါ, ဒီး ခဲခဲအံၤန့ၣ် က့ၤကွၢ်က့ၤတမူတကိးသ့ၣ် ဒ်သိးပတဲန့ၣ် တၢ်လၢအတမၤဘူၣ်အသးဘၣ်န့ၣ် အဝဲဟဲမၤထီၣ်အသးလံ, ဆူမဲာ်ညါန့ၣ် ဆူမဲာ်ညါနံၣ်ဆံလီၤ, ဆူမဲာ်ညါနံၣ်ဆံလီၤ တၢ်ကစီၣ်ပာ်ဖျါဝဲဒၣ်လၢ ပှၤလၢအနုာ်ပံနၢ်ပၢၢ်ထံရူၢ်ကီၢ်သဲး တၢ်ဒုးတၢ်ယၤပၢပြးရၢန့ၣ် ကနၣ်ဝဲဒၣ်မ့ၢ်နီၤ, ဒီးတဲဝဲဒၣ် ဆူမဲာ်ညါနံၣ်တဆံလီၤ ဟီၣ်ခိၣ်တဖျၢၣ်အံၤအချၢန့ၣ် super power တအိၣ်လၢၤဘၣ်. ပမ့ၢ်တဲလၢ super power န့ၣ် ခဲခဲအံၤဒီး အမဲရကၤကဲ super power ယါ, ဘၣ်ဆၣ်သနာ်က့ ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်သးလၢတစိၤလၢတစိၤလၢကမၤလီၤပှီၤဝဲဒၣ် အမဲရကၤ super power, ဒီးနက့ၤကွၢ်လၢခဲခဲအံၤဒီး အမဲရကၤတၢ်အိၣ်သးသ့ၣ်တဖၣ်ဒီး ခဲ Trump မ့ၢ်ထီၣ်ပၠးကီၢ်ခိၣ်န့ၣ်ယါ, Trump ဒီးအဝဲလဲၤဒ့ခံပၠးလၢန့ၣ်ခီပၤမ့ၢ်ယါ, အဃိသတးန့ၣ်ဒီး တၢ်လၢဆၢကတီၢ်မ့ၢ်တုၤဃီၤဝဲဒၣ်လၢ super power တအိၣ်လၢ Middle East အိၣ်တဖုလၢ Russia န့ၣ်အိၣ်တဖု, တရူးဒီးအိၣ်တဖု, အဃိန့ၣ် အကကဲထီၣ်ဝဲဒၣ်လၢ အဝဲဒၣ် တမ့ၢ် super power အကကဲဝဲဒၣ်လၢ media power မ့ၢ်နီၤ, media power လီၤန့ၣ် ခီပညီ တဖုဒီးကစၢ် power, တဖုဒီးကစၢ် power, တဖုကစၢ် power, အမဲရကၤအိၣ်ဒီးကစၢ် power ဒၣ်ဝဲ, တမ့ၢ်လၢဒၣ်အမဲရကၤကဲ super power လၢၤဘၣ်, ဒီး Europe ဒီးအိၣ်ဒီးကစၢ် power ဒၣ်ဝဲ, တ power တပြဲး တ power တပြဲးပြဲး န power ယၤ power ဘျီန့ၣ် နမိၣ်သးဒုး ယမိၣ်သးဒုးလီၤနီၤ, ဘၣ်မနုၤဃိလဲၣ် ပှၤအဒိၣ်တအိၣ်နီတဖုလၢပှၤကဘၣ်ပျံၤဘၣ်ဖုးအီၤလၢၤဘၣ်, မတဂၤမးတဒိၣ်လၢၤဘၣ်, အဃိန့ၣ် ယဲယဒိၣ်ဖဲယဟီၣ်ကဝီၤ ယဲယဒိၣ်ဖဲယဟီၣ်ကဝီၤ, အဃိန့ၣ် မၤကလီၤလးယဒုးအဃိန့ၣ် ဆူမဲာ်ညါန့ၣ် ပတဲတမံၤလၢတၢ်ဒုး မ့တမ့ၢ်န့ၣ် တၢ်ဒုးဟီၣ်ခိၣ်တၢ်ဒုးသၢဘျီဘျီန့ၣ် အကဲဝဲဒၣ် ပကကိးကဲလဲၣ် တၢ်ဒုး တၢ်ဒုးစဲးပြဲးလၢ ကီၢ်တဘ့ၣ်ဒီးတဘ့ၣ် အဘၢၣ်စၢၤန့ၣ် ကအိၣ်ထီၣ်ဝဲဒၣ်လၢဆူမဲာ်ညါလၢ super power မ့ၢ်တအိၣ် မ့ၢ်တ strong လၢၤဘၣ်မ့ၢ်နီၤ, ဒီးနက့ၤကွၢ်လၢတၢ်မၤအသးခဲခဲအံၤန့ၣ် အဝဲပိာ်ထီၣ်အခံတစဲးတဖိတစဲးဖိစ့ၢ်ကီးမ့ၢ်နီၤ အဝဲန့ၣ်န့ၣ် ဒီးဖဲလၢ North Korea လၢအတမ့ၢ်ဝဲဒၣ်ဒုၣ်ဒါဒီး Ukraine ဘၣ် Ukraine တယာ်တၢ်ကီက့ၤနီၤ တၢ်အံၤမ့ၢ်ဘၣ်ခး မ့ၢ်တဘၣ်ခးဒီး တမံၤကဒီးဒုၣ်ဒါက့ဘၣ် ပှၤသူအီၤဒီးအဝဲသ့ၣ်ဒီးဟဲ ဒီးလီၤဆီလၢၤဘၣ် မ့ၢ်ဟဲလီၤဘၣ်ခးလီၤ တၢ်ဟဲခးက့ၤ Russia တၢ်လီၤမ့ၢ်ဧါ အနီၢ်ကီၢ်ဒီး ဖဲလၢအဝဲသ့ၣ်တထီဒုၣ်ဒါလိာ်သးဝဲန့ၣ် တအဲၣ်ဒိးမၤသံလိာ်သးစ့ၢ်ကီးဘၣ်မ့ၢ်နီၤ အဝဲန့ၣ်ပှၤလၢအဆိကမိၣ်တၢ်ဘၣ် ပှၤလၢအဆိကမိၣ်တၢ်တဂၤအံၤ နၢ်တပၢၢ်ဘၣ် ဆှၢလီၤဝဲဒၣ် အပှၤ ဆှၢလီၤအသုးလဲၤခးက့ၤ Russia တၢ်လၢ North Korea ဂၤန့ၣ် Kim Jong Un န့ၣ် နတဲလီၤတကလးတကလး သၢကထိကလး ယဲၢ်ကထိ မၤတကးဘၣ်ဆူမဲာ်ညါန့ၣ် ကဟဲအါထီၣ်ဒီး you never know နီၤ အဃိသတးန့ၣ် South Korea န့ၣ် ကနၣ်ထံဝဲဒၣ်ဃဲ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 လၢ တၢ်ကဘၣ်ဒိဘၣ်ထံးအီၤဖးရးညါ အဃိန့ၣ် I have to do something South Korea တခီပၤန့ၣ် ယကဘၣ်မၤတၢ်တမံၤမံၤစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် တမ့ၢ်ထဲအဝဲဒၣ် Kim Jong Un အသုးန့ၣ် လဲၤဒုးစၢၤဝဲဒၣ် Russia တၢ်ယိယိဘၣ်. လဲၤလံဘျီန့ၣ် ကသံဒီးအိၣ်တနီၤ ကဟဲက့ၤတနီၤ တုၤလၢအမ့ၢ်ဟဲက့ၤလံဘျီန့ၣ် ကဟဲက့ၤကၠီဒီး ကဟဲက့ၤဝံဒီးတၢ်တမံၤမံၤလီၤ. အဝဲသ့ၣ်လဲၤလီၤဘၣ် experience ဘၣ်တၢ်ဒုးလံ လၢတၢ်ဒုးဘျီဝဲလံ ဒုးတၢ်သ့ ဒုးတၢ်ဘၣ် ဒုးတၢ်ဖျဲးဒီးနၢ်ပၢၢ်တၢ် ဘၣ်မနုၤလဲၣ် ပှၤတရၢန့ၣ် မံဘၣ်သးဖးယံာ်လံ 1953 Korea တၢ်ဒုးန့ၣ် သးပတဲန့ၣ် တၢ်ဒုးတအိၣ်လၢၤဘၣ်လီၢ်ခံန့ၣ်မ့ၢ်နီၤ. အနီၢ်ကီၢ်န့ၣ် တၢ်လၢ North South Korea န့ၣ် အဝဲသ့ၣ်န့ၣ် တမ့ၢ်လၢတၢ်ဒုးဝံၤတဘၣ် အဝဲသ့ၣ်ဒုးလိာ်သးလၢ 1950 တၢ်ဒုးတံာ်တာ် 3 နံၣ်တုၤလၢ 53 န့ၣ် ဒီးအဝဲသ့ၣ်ပတဲန့ၣ် အကဲဝဲဒၣ်လၢ temporary လီၤ. အပိစၢ်ဒ်သိးလၢ ceasefire လီၤတၢ်န့ၣ် အတမ့ၢ်နီၢ်ဆါလၢမၤတၢ်အၢၣ်လီၤလီၤတံၢ်လီၤဆဲးလၢအဝဲသ့ၣ်တဒုးလိာ်သးတမ့ၢ်ဘၣ်. ပမ့ၢ်တဲန့ၣ် အိၣ်လၢအဟိဃာ်ဝဲဒၣ်နီၤ အိၣ်ဝဲဒၣ်လၢဖဲဒ့ အိၣ်ဝဲဒၣ်လၢဟိအပတီၢ်လီၤ. အဝဲကခးဖဲလဲၣ်ဘျီန့ၣ် ခးသ့လီၤမ့ၢ်နီၤ. ဘၣ်မနုၤဃိလဲၣ် အတၢ်ပတုာ်တၢ်ခးန့ၣ် မ့ၢ်တၢ်တစိၢ်တလီၢ်လီၤ. ဒီးခဲကဲ ထဲလီၤလၢအဝဲခံဘ့ၣ်န့ၣ်ဟီဒီး ပြဿနာ အိၣ်ပာ်စၢၤလံ ဒီးခဲခဲအံၤန့ၣ်န့ၣ် အဝဲဒၣ် South Korea နာ်က့ဒီး ကွၢ်ဝဲ North Korea သုးလဲၤလံန့ၣ် ဟဲက့ၤန့ၣ် ကဘၣ်တၢ်မံၤမံၤလီၤနီၤ. တုၤလၢဟဲက့ၤလံန့ၣ် ကဟဲက့ၤဒီး ဟဲက့ၤဝံၤဒီးတၢ်ကူၣ်ဘၣ်ကူၣ်သ့ ကဟဲက့ၤတ့ထီၣ်စုကဝဲၤ ကဟဲက့ၤတ့ထီၣ် nuclear ကဟဲက့ၤတ့ထီၣ်ကဘီယူၤနီၤ အန့ၣ်လီၤတံၢ်လံ. ဒီးအဂၤတမံၤန့ၣ် အဝဲသ့ၣ်လဲၤဒုးဘၣ်တၢ်နီၤ လၢဟဲက့ၤလီၤန့ၣ် experience အိၣ်လံတယၤဘၣ်လံမ့ၢ်ဧါ. တၢ်သ့ၣ်တဖၣ်န့ၣ် ကဲဝဲဒၣ်တၢ် significant လၢအဝဲသ့ၣ်ဂီၢ်ဒိၣ်မး လၢ South Korea ဂီၢ်ဒိၣ်မး. အဃိန့ၣ် I have to do something ခဲခဲန့ၣ် Ukraine ဒီး အဝဲဒၣ် South Korea တခီပၤန့ၣ် ဖီၣ်လိာ်သးစုဘုးဘုးလီၤ ဖီၣ်လိာ်သးစုကဲဘူးလီၤ ဟ့ၣ်နီၤဟ့ၣ်ခီလိာ်သးတၢ်ဂ့ၢ်တၢ်ကျိၤလၢလၢပှဲၤပှဲၤလီၤမ့ၢ်နီၤ. ဒီး လိၤတလိၤန့ၣ်နီၤ လိၤတလိၤန့ၣ် မ့ၢ်ဘၣ်ဆှၢ အဃိန့ၣ် လၢအဝဲသ့ၣ်န့ၣ် ခဲခဲန့ၣ် တဲလိာ်သးလၢ ဟ့ၣ်နီၤဟ့ၣ်ခီလိာ်သးတၢ်ဂ့ၢ်တၢ်ကျိၤ တၢ်ခူသူၣ် တၢ်လၢအဝဲဒၣ် South Korea မၤန့ၢ်တၢ်ဂ့ၢ်တၢ်ကျိၤဟဲလၢ North Korea ဘၣ်န့ၣ် ကဘၣ်ဆှၢအီၤလၢဆူ Ukraine မၤထီထီၣ်ဝဲဒၣ်ပတီၢ် ဖီၣ်လိာ်သးစုဘုးဘုးလီၤ လၢအပူၤကွံာ်န့ၣ် တထဲညါဘၣ်. ဒီးအါန့ၢ်န့ၣ်ဒီး အဝဲဒၣ် South Korea အိၣ်ဒီးတၢ်ရဲၣ်တၢ်ကျဲၤလၢ ကဘၣ်ဆှၢ ကဆှၢစ့ၢ်ကီးဝဲဒၣ်အသုးလၢ Ukraine အဂီၢ်နီၤ. အဃိသတးန့ၣ်ဒီး ဒိးသန့ၤထီၣ်အသးလၢ အမဲရကၤထံရူၢ်ကီၢ်သဲးတၢ်ဟူးတၢ်ဂဲၤ ဖဲလၢကီၢ်ခိၣ်မ့ၢ်ထီၣ်လၢသီလၢ Trump တဂၤန့ၣ် တၢ်မၤစၢၤလၢ Ukraine ကပတုာ် ပှၤကမၢဝဲဒၣ် Ukraine န့ၣ် လဲၤမ့ၢ်အီၤ ဟ့ၣ်လီၤအကီၢ်ဝဲဒၣ်လၢ Russia ဒီးအဝဲဒၣ် နဟ့ၣ်တဟ့ၣ်ဘၣ်ဆိ ယတဟ့ၣ်နၤစ့လၢၤဘၣ်ဒီး နမၤတသ့စ့ၢ်ကီးဘၣ်. ဒီးဖဲဖဲန့ၣ် NATO အသးကမုာ်ဧါ ဒီး EU အကမၤကကလဲၣ်. ဒီးဖဲဖဲန့ၣ် အဝဲခဲကဲအါထီၣ်ဒီး North Korea ဖုၣ်န့ၣ် နကကွၢ်ဒီးက့န့ၣ်သ့ဧါ. ဒီး North Korea ကီၢ်ခိၣ်ဒီးဖီၣ်လီၤစုဒီး sorry ဖီၣ်လီၤစုကဒီးဒီး Donald Trump အဃိန့ၣ် ပံၤပူၤလီၤ ခဲကဲန့ၣ် ကပံၤပူၤလီၤမ့ၢ်နီၤ. အဃိန့ၣ် South Korea နာ်က့န့ၣ်ဒီး မ့ၢ်ဘၣ်ဆှၢသုးနာ်က့န့ၣ်ဆှၢလီၤ. ဒီးအဃိသတးန့ၣ် တၢ်လၢနဂီၢ်ပှၤတဘၣ်လီၤပှၤသးဘၣ်လံနီၢ်တစီၣ်မ့ၢ်ဧါ. ခဲကနံၣ်န့ၣ် အဝဲသ့ၣ်လီၤဆီလၢၤဘၣ် ဆီတလဲတၢ်ဒုးပျီနီၤ. ဒုးလိာ်သးလၢနီၢ်တစီၣ်ဖဲကီၢ်ပူၤန့ၣ်မ့ၢ်သ့ဘၣ်န့ၣ် ယီၤထီၣ်ကျိယီၤထီၣ်ဝဲဆှၢထီၣ်သုး လဲၤဒုးလိာ်ဒီးတကိးအသးဒီး တၢ်လၢနဂီၢ်တဘၣ်လီၤသးဘၣ် မ့ၢ်သးအဘိၣ်သးဒုးလိာ်သးလၢဒီး ကဲထီၣ်တၢ်ခွဲးတၢ်ယာ်တခါလၢ လဲၤဒုးလိာ်သးလၢ Ukraine တၢ်ဒုးပျီပူၤန့ၣ်ဝံၤလီၤနီၤ. အဝဲန့ၣ် ခဲကနံၣ်န့ၣ် တၢ်ကကဲန့ၣ်တအိၣ်ဘၣ် လၢညါလၢညါန့ၣ်နီၤ. အဃိသတးန့ၣ်ဒီး စးထီၣ်သးလံနီၤ. ပှၤတဖုဒီးပှၤတဖုလဲၤဒုးလိာ်သးလၢပှၤဟီၣ်ခိၣ် လၢပှၤကီၢ်ပူၤန့ၣ် အဝဲစးထီၣ်သးလံ လၢတၢ်ဂ့ၢ်အါမံၤ ပိာ်ထွဲထီၣ်သးအခံ problem အါမံၤ issue အါမံၤဒီး ဘျၢၣ်လိာ်သးလီၤ ကဘျၢၣ်လိာ်သးလီၤ အဝဲန့ၣ်န့ၣ် တခါ အဝဲန့ၣ်န့ၣ် ပကလဲၤဝဲဒၣ်ဆူတၢ်ကစီၣ်အကတၢၢ်တခါ ဘၣ်ဃးဝဲဒၣ်လၢ အံၣ်စရ့လးတၢ်ဒုးနီၤ ပကလဲၤဝဲဒၣ်လၢအံၣ်စရ့လးတၢ်ဒုးန့ၣ်လီၤ. ဒီးအံၣ်စရ့လးတၢ်ဒုးအိၣ်ဝဲဒၣ်တစဲးဖိနီၤ. တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤလၢ အံၣ်စရ့လးနာ်က့န့ၣ်နီၤ လူၤမၤသံဝဲဒၣ် တၢ်တခါအံၤလၢ တၢ်တခါအံၤလၢအံၣ်စရ့လးဒီး Russia sorry တဲက့ၤတၢ်တဘၣ်တပိၤလၢၤဘၣ် ခိၣ်နူာ်မၤတၢ်လၢၤဘၣ်. အံၣ်စရ့လးဒီး Hezbollah ခးလိာ်သးလၢ Lebanon အကီၢ်ပူၤနီၤ အဝဲအံၤ သုကထံၣ်ဘၣ် Lebanon အကီၢ်န့ၣ် လၢတၢ်ဒုးပျီလၢတၢ်ဒုးလိာ်သးအလီၢ်န့ၣ် ကဲထီၣ် Gaza လံ တမူတကိးသ့ၣ်, ဒီးကဲထီၣ် Gaza လံ ဝၤလီၤအံၤလီၤ. ဒီး တနံၤညါအံၤ အံၣ်စရ့လးလဲၤခးတၢ်တုၤလၢ Lebanon အမုၢ်ထီၣ် လၢ Syria ကီၢ်ဆၢနီၤ, အလူၤမၤသံဝဲဒၣ် Hezbollah ခိၣ်ထီၣ်ဖဲမဟါကအုးဂၤန့ၣ်မ့ၢ်နီၤ, သးပတဲန့ၣ် တအါသီဘၣ်န့ၣ် အအိၣ်မူဝဲတအါဘၣ်လၢၤဘၣ်အဃိန့ၣ် လူၤမၤသံဝဲဒၣ်, ဒီးလူၤမၤသံမၤသံဒီး ဖဲလၢနံၤအဝဲအံၤ အံၣ်စရ့လးလဲၤဒုးလိာ်သးလၢ Lebanon ကီၢ်မုၢ်ထီၣ် ခဲအံၤတၢ်ဒုးလဲၤထီၣ်လၢ Lebanon မုၢ်ထီၣ်လံနီၤ, အပူၤကွံာ်န့ၣ် မၤဝဲဒၣ်လၢကလံၤထံး ကလံၤထံးလီၤန့ၣ် အကဲ central လၢ ဝ့ၢ်ခိၣ် Beirut လၢကလံၤ ဝဲဒၣ်မုၢ်နုာ် ကဲလဲၤထီၣ်ဝဲဒၣ်လၢမုၢ်ထီၣ် မ့ၢ်တဲလၢမုၢ်ထီၣ်န့ၣ် အဝဲကဲဘူးလိာ်သးဒီး Syria ကီၢ်ဆၢ ဘျီကွၢ်လီၤတၢ်လၢအဝဲဒၣ် Golan Heights တၢ်သ့ၣ်တဖၣ်ဘၣ်န့ၣ် အဝဲတၢ်ဒုး လဲၤတုၤဝဲဒၣ်လၢန့ၣ်လံ ဒီးလဲၤမၤသံဝဲဒၣ် Hezbollah အသုးခိၣ်နီၤ တမ့ၢ်လၢအခိၣ်ကတၢၢ်တဂၤန့ၣ်ဘၣ် မၤသံဝဲဒၣ် Hezbollah အသုးခိၣ်တဂၤ သံကဒီးဝဲဒၣ်လံန့ၣ်လီၤ. ဒီးလၢတၢ်ဒုးဘျီဝဲန့ၣ်န့ၣ် တဲဝဲဒၣ် Hezbollah member သံဝဲဒၣ် 19ဂၤ တမ့ၢ်ဘၣ် Hezbollah တခီပၤန့ၣ် သံဝဲဒၣ်19ဂၤ ဒီးလၢအံၣ်စရ့လးတခီပၤန့ၣ် မ့မ့ၢ်အံၣ်စရ့လးတမ့ၢ်အံၣ်စရ့လးသုးဘၣ် လၢအံၣ်စရ့လးဒုးလိာ်သးဒီး Hezbollah, Hezbollah ခးလီၤဝဲဒၣ်မျိာ်လၢ အံၣ်စရ့လးအကီၢ်ပူၤန့ၣ် အံၣ်စရ့လးတခီပၤန့ၣ် သံဝဲဒၣ်ယဲၢ်ဂၤ, ယဲၢ်ဂၤအကျါန့ၣ် ပၣ်ဝဲဒၣ်ဒီးပှၤ ပကတဲန့ၣ် ပှၤထံကီၢ်ပှၤမၤတၢ်ပှၤလဲၤမၤလဲတၢ်ဖဲန့ၣ်မ့ၢ်နီၤ ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါလၢတၢ်ကစီၣ်ပာ်ဖျါန့ၢ်ပှၤ ဒီးမ့မ့ၢ်လၢတနံၤညါအံၣ်စရ့လးမၤသံဝဲဒၣ် Hezbollah အသုးခိၣ်ဒီးတၢ်ဂၤအံၤ မ့ၢ်ဘၣ်ယၤအဂီၤအိၣ် ယကပျးသု အိၣ်လၢကတၢၢ်ဟးခီဒံး ကိးမံၤတဘၣ် မၤဒီးကီးလၢသူဒူၣ်ယကိးမံၤကီကီခဲခဲဘၣ် တၢ်တဂၤအံၤမ့ၢ်နီၤအံၤ တၢ်တဂၤအံၤနီၤ အဝဲအံၤ သံဖဲန့ၣ်အဝဲအံၤန့ၣ်လီၤ. တၢ်မ့ၢ် ကဲဝဲဒၣ်ဖဲလၢသုးခိၣ်ပတီၢ်ဒီး အဝဲ နာ်က့မ့ၢ်တဲလၢသုးခိၣ်န့ၣ် ဖးဒိၣ်လံနီၤ အဝဲရဲၣ်ကျဲၤဝဲဒၣ်တၢ်ဒုးတၢ်ယၤ ဃုကျဲဃုပူၤဘၣ်ကူၣ်ဒၣ်ဘၣ်မၤဒ်လဲၣ် ဖျဲဝဲဒၣ်ခဲလၢာ်ခဲဆ့လီၤမ့ၢ်နီၤ. ခဲခဲဒီးအိၣ်ဂ့ၤဝဲဒၣ်လၢအထီၣ်သီတဂၤခဲဒီး အံၣ်စရ့လးလူၤဝဲဒၣ်လဲၤလူၤလီၤနီၤ အိၣ်ခိးကွၢ်မ့ၢ်ကသံဝဲဒၣ်ဖဲလဲၣ်တနံၤန့ၣ်လီၤ. ဒီးမ့မ့ၢ်လၢတၢ်ဒုးအဝဲအံၤနီၤ တၢ်အံၤတမ့ၢ် Gaza ဘၣ်နီၤ အဝဲဒၣ်လၢ Lebanon ကီၢ် အံၣ်စရ့လးလဲၤခးဝဲဒၣ် တၢ်ဒီး Hezbollah အလီၢ်အကျဲသ့ၣ်တဖၣ်အံၤန့ၣ် မၤသးကဲန့ၣ်လီၤ. ယံာ်ယံာ်ဒ်န့ၣ် Lebanon တဘ့ၣ်ဒီး ကကဲထီၣ်ပိၢ်စၢ်ဒ်သိးလၢ Gaza လီၤနီၤ. အဝဲအံၤမးန့ၣ် လီၤပှီၤတနီၤဒ်လီၤ တမ့ၢ်လၢစးခဲလၢာ်ဘၣ် တၢ်ထီၣ်သီန့ၣ်တၢ်တဂၤအံၤ လၢအဝဲဒၣ်အံၣ်စရ့လးလူၤမၤသံဝဲဒၣ်န့ၣ်မ့ၢ်နီၤ. တခါ တဟါညါဒီးပတဲလိာ်သးတၢ်ဒုးတၢ်ယၤပှဲၤပှဲၤအံၤနီၤ အဝဲဘၣ်ဃးဝဲဒၣ် ပမ့ၢ်ဟဲတဲဝဲဒၣ်လၢ မ့ၢ်ပၣ်ဃုာ်ဒီးစုကဝဲၤအဂ့ၢ်အကျိၤသ့ၣ်တဖၣ်န့ၣ် အဲၣ်ဒိးဒူၣ်ဒီထၢ ဘၣ်ဆၣ်သနာ်က့ ပဟဲ share လိာ်သးလၢ point သ့ၣ်တဖၣ်လၢ ပ ကြၢးသ့ၣ်ညါလၢတၢ်ဒုးပိာ်ထွဲထီၣ်ခံတစဲးတမှဲၤန့ၣ်လီၤနီၤ. ဒီးအဝဲပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအုတၢ်ကစီၣ်မ့ၢ် update သးန့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်ဘျုး.